ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤန့ၢ်ကလီဟ့ၣ်ကလီ ဟဲလီၤလၢသီတဘျီကဒီးလံ. မ့ၢ်အဂ့ၢ်ဒ်လဲၣ် ပူၤကွံာ်တသီခံသီဒ်တဲတ့ၢ်အသိးလီၤ. ခီဖျိလၢ ဒဲးဒံဒဲးဖိ ဒဲးတၢ်ဖံးတၢ်မၤအခိၣ်ဃိဒီး တချုးတဒါအါက့ၢ်ဘၣ်. ခီဖျိလၢတချုးတဒါဘၣ်အခိၣ်ဃိဒီး အဝဲတဲဒုးနၢ်ဟူလိာ်သးတၢ်လၢပျၢၤ တဲန့ၢ်လိာ်သးတၢ်လၢ ပသ့ၣ်ညါပနီၣ်လီၤခီလိာ်သးတၢ်ထံၣ်သ့ၣ်တဖၣ်ဒုး တချုးတဒါက့ၢ်ဘၣ်နီၤ. ခဲအံၤ ခီဖျိလၢန့ၢ်ကဒီး တၢ်ဆၢကတီၢ် တၢ်ခွဲးတၢ်ယာ်အသီတဘျီကဒီးအခိၣ်ဃိဒီး အဲၣ်ဒိးနီၣ်လီၤခီလီၤ အဲၣ်ဒိးဒုးနၢ်ဟူကဒီးအသးတၢ်လၢပျၢၤအသီတယုၢ်ကဒီးန့ၣ်လီၤ. တၢ်လၢပျၢၤလၢအသီတယုၢ်ကဒီးအံၤဒုး ယအဲၣ်ဒိးတဲလၢ ပာ်လီၤန့ၢ်အခိၣ်တီန့ၣ် အဝဲ တၢ်လၢတမ့ၢ်နတၢ်ဘၣ်န့ၣ် တၢ်လၢတဘၣ်ဃးဒီးနၤဘၣ်န့ၣ် ဟံးတဂ့ၤနီၤ. ဒီးအဃိန့ၣ် တၢ်လၢတမ့ၢ်နတၢ်ဘၣ် တၢ်တဘၣ်ဃးဒီးနၤဘၣ်န့ၣ် ဟံးတဂ့ၤနီၤ. အဝဲန့ၣ်ဒုး ယဖးဘၣ်လၢလံာ်ပူၤလီၤနီၤ. အဝဲပှၤတဲဝဲဒၣ်လၢအပူၤကွံာ်န့ၣ် တဲလၢပူၤကွံာ်ဖးယံာ်လံ, အနံၣ်လၢကအိၣ်လၢ60 70 လၢအကယၤလၢအသးနီၤ, တၢ်ပူၤကွံာ်ဖးယံာ်လံနီၤ, လၢအပူၤကွံာ်နံၣ်လၢအကယၤန့ၣ် သဝီအိၣ်ဝဲဒၣ်တဖျၢၣ်နီၤ, တၢ်လီၢ်အိၣ်ဝဲဒၣ်တတီၤတဲဝဲဒၣ်. တၢ်လီၢ်အိၣ်ဝဲဒၣ်တတီၤန့ၣ် တၢ်လီၢ်တတီၤန့ၣ်ဒုး အဝဲပှၤကညီတအါတဝီဒံးက့ၢ်ဘၣ်ဖဲန့ၣ်, တကဲသိးတဝီဖိတဖျၢၣ်န့ၣ်, မ့ၢ်ဝံၤဘျီတဝီဖိတဖျၢၣ်န့ၣ်ဒုး မၤသးဝဲအိၣ်သူၣ်လီၤအသးန့ၣ် တမ့ၢ်လၢအဒိၣ်ကဲၣ်ဆိးက့ၢ်ဘၣ်, တမ့ၢ်လၢအဆံးကဲၣ်ဆိးက့ၢ်ဘၣ်, အဝဲအိၣ်ဒီး အဝဲ ဒဲးကၠိဒဲးကီၢ် အိၣ်ဝဲဒၣ် ဒဲး အဝဲ ဒဲးရူဒဲးတ့ယံၤန့ၣ် အိၣ်သူၣ်လီၤအသး, ဒီးအဝဲအိၣ်သူၣ်လီၤအသးန့ၣ် အဝဲ မ့ၢ်ဘၣ်ကွၢ်န့ၣ် လီၤဂာ်အဝဲ ကဲသိးဝ့ၢ်ဖိတဖျၢၣ်ယံၤန့ၣ် တမ့ၢ်အဒိၣ်အထီဘၣ်နာ်က့န့ၣ် လၢအပူၤဒီး အဝဲ ပှၤလဲၤပှၤက့ၤပှၤဖံးအီၣ်မၤအီၣ်သ့ၣ် ကနၤက့လီၤနီၤ. ဖဲန့ၣ်အခါန့ၣ်ဒုး လ့ၣ်သ့ၣ်ကျီၢ်သ့ၣ် အဝဲအဆၢကတီၢ်အခ့မး မ့ၢ်ဘၣ်တဲဃီန့ၣ် ဖဲန့ၣ်ဒုးဟံၣ်ခိၣ်ဃီခိၣ်ဒုးကအိၣ်လၢ 70 80 လၢန့ၣ်ညါက့နီၤ, ဟံၣ်ခိၣ်ဒုးကအိၣ်လၢန့ၣ်ညါက့. ဘၣ်ဆၣ်သနာ်က့ဃီဒီး အဝဲနမဲလဲၤမဲက့ၤလၢမုၢ်နၤဃီန့ၣ် တၢ်ဘှ့ၣ်တၢ်ဘှီၣ်က့ၤဖဲန့ၣ်ဝဲ, ပှၤမၤလၢလ့ၣ်ကျိၤသ့ၣ်ယါန့ၣ်လီၤမး, လၢလ့ၣ်ယီၢ်သ့ၣ်ယါန့ၣ်လီၤမး. ပှၤမ့ၢ်ဟးလၢမုၢ်နၤခီတက့ၢ် ပှၤဟးလၢဒၣ်မံသ့ၣ်ယါန့ၣ်, အဝဲန့ၣ် တဝီတဖျၢၣ်အပူၤန့ၣ်နီၤ, ဟံၣ်ဖိဃီဖိအိၣ်ဝဲဒၣ်တဒူၣ်နီၤ, ဟံၣ်ဖိဃီဖိအိၣ်ဝဲဒၣ်တဒူၣ် ဒီးချံလဲၣ်န့ၣ် တဲဆၢတဝီတဖျၢၣ်ပူၤန့ၣ် ပှၤ အဝဲဖံးအီၣ်မၤအီၣ်ဃီန့ၣ် အိၣ်ဒၣ်လၢ အဝဲ ပှၤကူၣ်လဲၤမၤကၤတစဲးတမှဲး ကဲသိးစဲးဖိတစဲးတမှဲး ဆါအီၣ်တၢ်သဲးမတၤဒုသဲးနီၤ, ယါန့ၣ်န့ၣ် ပှၤ ဘုၣ်ကျီၢ်ဘုၣ်ပနၢ် ဘုၣ်ထိၣ်ဘုၣ်ဆီသ့ၣ်မတၤယါန့ၣ်န့ၣ် တဝီဖျၢၣ်န့ၣ်အပူၤန့ၣ် ဒီးပှၤမၤဝဲလုၢ်အီၣ်ဒၣ်ပှၤသးသမူယါန့ၣ်န့ၣ်, ဒီးအဝဲန့ၣ်လၢတဝီတဖျၢၣ်အပူၤန့ၣ် ပှၤဟံၣ်ဖိဃီဖိဒီးမုၢ်ဝၤအိၣ်ဝဲဒၣ်ခံဂၤ, ပှၤခံဂၤန့ၣ် ထီၣ်ပှၢ်ဖးယံာ်လံနၤ ဖိတအိၣ်ဘၣ် ထီၣ်ပှၢ်ဖးယံာ်လံ, ဖိတအိၣ်နီတဂၤဒံးဘၣ် ပှၤခံဂၤန့ၣ်ထီၣ်ပှၢ်န့ၣ် ထီၣ်ပှၢ်ခံဂၤန့ၣ် ဖိတအိၣ်နီတဂၤဒံးဘၣ် မ့ၢ်လီၤန့ၣ် အဝၤန့ၣ် အဝဲ အိၣ်လၢ အဝဲ မၤဆါအီၣ်တၢ်ဒိးတၢ်လၣ်ယါန့ၣ်နီၤ, ကဲသိး ပတဲမၤသူၣ်အီၣ်တၢ်ဒီးလဲၤဆါဝဲလၢအလ့ၣ်တခိၣ်, အလ့ၣ်အီၤဒုးတအိၣ်က့ဘၣ် ငါန့ၢ်ပှၤလ့ၣ်ငါန့ၢ်ပှၤကျီယါ တၢ်အိၣ်နီတမံၤက့ဘၣ် ဒီးမုၢ်ဝၤခံဂၤန့ၣ် အသ့ၣ်န့ၢ်လီၤသးန့ၣ်, ဒီးတၢ်တအိၣ်နီတမံၤက့ဘၣ်ဘျီဒီး အဝဲသ့ၣ်လဲၤငါန့ၢ်ပှၤကျီ လဲၤငါန့ၢ်ဝဲပှၤလ့ၣ်ဒီး အဝဲသူၣ်အီၣ်ဖျးအီၣ်တၢ်သ့ၣ်မတၤဘျီဒီး အဝဲလဲၤတီၢ်ဆါဝဲဒၣ်လၢ အဝဲ တဝီအဂၤယါန့ၣ် ဝဲမၤဝဲယါန့ၣ်န့ၣ် တနံၤဘၣ်တနံၤ တနံၤဘၣ်တနံၤ လုၢ်အီၣ်တၢ်သးသမူယါန့ၣ်န့ၣ်နီၤ, ဒီးအဝဲလုၢ်အီၣ်သးသမူယါန့ၣ်ဒီး ပှၤအမါနာ်က့အိၣ်လၢဟံၣ်လၢဃီ, ဝဲ ပှၤတၢ်အံၤဒုးဘၣ်မၤဒ်လဲၣ် တယာ်တဘၣ်က့ဘၣ်နီၤ, ပှၤ တၢ်မၤဒ်တနံၤဂီၢ်တနံၤဂီၢ်ဒီး ပှၤ မ့ၢ်ကကဲဒိၣ်ကဲထီၣ် အဝဲကဒိၣ်ထီၣ်တဘျီဘျီဒံးဧါ မ့မ့ၢ်အဝၤဟီန့ၣ် ငါဒၢးဝဲဒၣ်ပှၤလ့ၣ် အငါဒၣ်ပှၤကျီၢ်သ့ၣ်ဧါ မတၤသ့ၣ်, ဘျီန့ၣ်ဒီး ပှၤကစၢ်မ့ၢ်တမုာ်ဘၣ် တၢ်နငါဒၢးဝဲတၢ်ယါန့ၣ် ပှၤကစၢ်မ့ၢ်တမုာ်ဘၣ်န့ၣ်, အဝဲဒုး နတူၢ်ဘၣ်က့နီၤ, တဘျီတခီၣ်ဒီး နမၤငါအီၣ်တၢ်ယါန့ၣ် တဘျီတခီၣ်ဒီးအီၣ်ဘၣ်က့, တဘျီတခီၣ်တအီၣ်ဘၣ်က့ဘၣ် ယါန့ၣ် ယအဲၣ်ဒိးတဲ, အဲၣ်ဒိးတဲဝဲန့ၣ် ဒီးတဘျီတခီၣ်ဒီး အဝဲမ့ၢ်ဘၣ်လၢနလဲၤဆါတၢ်ထွဲးသ့ၣ်မတၤ နဆါတၢ်ဘၣ်ဆ့ၣ်ဘၣ်တီၤဒီး အဝဲပှၤ ပှ့ၤအီၣ်နတၢ်မ့ၢ်အါဒီး မၤသးနန့ၢ်အီၣ်က့အမံၤသ့ၣ်မတၤအါက့, တဘျီခီၣ်ဒီးန့ၢ်ထဲအယ့က့ၤဟ့ၣ်လီၤက့ၤ ဒီးငါန့ၢ်ပှၤတၢ်အဘူးအလဲတမတၤလၢ အဝဲအပိာ်အမိၢ်တအိၣ်လၢၤဘၣ်နီၤ, ပှၤဘၣ်တနံၤန့ၣ် အဝၤန့ၣ်လဲၤဝဲဒၣ်လၢ အဝဲငါဝဲဒၣ် ပှၤလ့ၣ် ကစၢ်ဟီၣ်ကျီကစၢ်အိၣ်န့ၣ် တဲဝဲဒၣ် လဲၤဝဲန့ၣ် လဲၤကိးဝဲလၢသ့ၣ်ခိၣ်န့ၣ် လဲၤကိးဝဲသ့ၣ်ခိၣ် တဲဝဲဒၣ် ယအဲၣ်ဒိးတဲနၤတၢ်တမံၤ အသ့ၣ်ခိၣ်န့ၣ် အိၣ်လၢလီၢ်ဆ့ၣ်နီၤ ကလဲၤတၢ်ဖီခိၣ်န့ၣ် တဲဝဲဒၣ်ဒီး နတဲယၤနတဲမတၤလၢလဲၣ် ပှၤယကတဲနၤတၢ်ခါ တၢ်ကီသူၣ်ကီသးက့ၤ တဲဝဲဒၣ် ပှၤကတဲနၤခါ ယအါနၢ်မးနၤက့ၤ ဝဲတဲတဲတဲ အဝဲ သ့ၣ်ခိၣ်န့ၣ်တဲ နတဲတဲမဲာ်ချံ ယကတဲနၤတၢ်န့ၣ် တဲဝဲဒၣ် အဝဲ ဝံသးစူၤနစိးန့ၢ်ယၤ နတၢ်ငါလီၤအဘူးအလဲတသ့ယၤ တဲဝဲဒၣ် ဒီးအသ့ၣ်ခိၣ်ဒီးန့ၣ် တဲဝဲဒၣ် ဘၣ်လီၤနငါဒီး နငါယလ့ၣ်တမုာ်လၢၤယၤ နလ့ၣ်အိၣ်လံဧါ တဲဝဲဒၣ် နကျီၢ်အိၣ်လံဃီဧါ နကစၢ်ကိးဖဲတၢ်အိၣ်လံဃီဧါ ဝဲတဲဝဲဒၣ်ဒုးကန့ၣ်ဒုးတမ့ၢ်က့ဘၣ်မး တဲဝဲဒၣ် ဒီးအဝဲ တဘျီဘျီယလဲၤဆါဒုးတဘၣ်တကဲးက့ဘၣ်နီၤ ပှၢ်တနံၤညါဒုးတဘၣ်တကဲးတဝၢ်ဘၣ်နီၤ တဲဝဲဒၣ် အခိၣ်ဃိန့ၣ်ဒီး နမ့ၢ်စိးန့ၢ်ကွၢ်မးယၤ ခိၣ်တိနငါန့ၢ်ယၤ အဝဲခံမၢခါန့ၣ် နမ့ၢ်ငါန့ၢ်က့ၤယၤတမၢဖိဒုး တမၢယဲၢ်ပီၢ် မ့ၢ်စိးန့ၢ်နီတစဲးမး ပတဲအဒိယၤန့ၣ်မး ပတဲမ့ၢ်ငါ အဝဲတဆံဒီးစိးန့ၢ်က့ၤ ဖဲယဲၢ်ဘးဖိဒီးယၤန့ၣ် တဲဝဲဒၣ်မၤကဲဝဲလၢနဆိကမိၣ်ကွၢ်မး တဲဝဲဒၣ် အမ့ၢ်ဟးဂီၤဟးဂီၤသ့ၣ်မတၤ ကဲသိးလံၣ်သ့ၣ်မတၤ အပ့ၤမ့ၢ်ကၢ်မတၤဒုး ကျီၢ်သ့ၣ်မတၤ ဘၣ်ဒိဘၣ်ထံးအီၤန့ၣ် ယကဘၣ် ကူစါယါဘျါအီၤလီၤမး အခိၣ်ဃိန့ၣ် ကဲအဝဲ နငါဒီးယတၢ်မုာ်ဧါ နငါမ့ၢ်တမုာ်ဘၣ်ဃီန့ၣ် အဝဲ ယကငါန့ၢ်ပှၤကညီလၢဃၣ်ဃၢၤ ပှၤအဲၣ်ဒိးဟဲငါယတၢ်အိၣ်ဒီဒူၣ်ညါ တဲဝဲဒၣ် ပှၢ်တဲဝဲဒၣ်ကန့ၣ်တမ့ၢ်ဘၣ် ခီဖျိပတၢ်တအိၣ်ဘၣ်ဒီး ပကဘၣ်ငါနတၢ်လီၤမးနီၤ ယတငါနတၢ်ဘၣ်ဒုးမ့ၢ် ယကငါနတၢ်လီၤ ဘၣ်ဆၣ်သနာ်က့ဃီဒီး ခီဖျိလၢတဘျီတခီၣ်ဒီး တၢ်ဆါတၢ်ပှ့ၤဒီး တဘၣ်ဆၢဘၣ်တီၤ တဘၣ်လီၢ်ဖိးဒံကိးဘျီဒီး ဘၣ်ဆၣ်ဒီးနမ့ၢ်စိးန့ၢ် ယၤတစဲးဖိဒုး ဘၣ်ဒီးယဂီၢ်ဒုးကကိၢ်ညါမး ပှၤတဂၤန့ၣ်တဲ အသ့ၣ်ခိၣ်တဲ ယစိးန့ၢ်နၤတကဲဘၣ် ပှၤငါတၢ်ကစၢ်ဂၤန့ၣ် နမၤမ့ၢ်မၤ မၤမ့ၢ်တမုာ်ဘၣ် ပာ်လီၤတ့ၢ်ဖဲက့ၤဝဲနၤတဂၤန့ၣ် အိၣ်တဲဝဲတမ့ၢ်ယၤန့ၣ်က့ဘၣ် ယကမၤလီၤမး တဲဝဲ ယကမၤနၢ်ဆံၣ်နၢ်စူၤလီၤ အဝဲ ဘျီဒီး လၢတၢ်သူၣ် စူၤလီၤသးစူၤ သူၣ်စူၤသးစူၤအပူၤန့ၣ်ဒီး တၢ်ဆိကမိၣ်ထီၣ် ကိးလီၤဒီးအဝဲငါဝဲ အဝဲ စဲငါဝဲမၤလုၢ်အဝဲသးသမူယၤန့ၣ် တနံၤဘၣ်တနံၤ ဒီးမ့ၢ်န့ၢ်ကျိၣ်န့ၢ်စ့အပိၢ်မ့ၢ်အိၣ်ဒီး ဟဲက့ၤဟ့ၣ်လီၤအမါ အမါဟီဒီးစူၤန့ၢ်အီၤ စူၤလီၤဒီး တဘျီခီၣ်ဒီး ပှ့ၤအီၣ်ပှ့ၤအီက့ၤဒီး လၢက့ၤသူက့ၤ ဝဲ တၢ်န့ၣ်ဒီး အီၣ်ဘၣ်အီဘၣ်ဒီး တၢ်လဲၤထီၣ်လဲၤထီတအိၣ်က့ၤဘၣ်နီၤ ဒီးဘျီန့ၣ် တနံၤန့ၣ်အမါန့ၣ် အဝဲ ကလဲၤဝဲတကၠိနီၤ ကလဲၤဝဲတကၠိန့ၣ် အဝဲမၢအဝၤလဲၤဆှၢအီၤ အဝဲမၢအဝၤလဲၤဆှၢအီၤန့ၣ် အဝၤတဲန့ၣ်ကလဲၤဖဲလဲၣ် တဲဝဲဒၣ်ယဆ့လိာ်သးဒီးယ သကိးလၢန့ၣ် အဝဲ ပကလဲၤတဲသကိးဘၣ်ဃးဝဲဒၣ် အဝဲတၢ် ဖံးအီၣ်မၤအီၣ်အဂ့ၢ်တခါ နလဲၤဆှၢယၤထံၣ်တသ့ယၤတဲဝဲဒၣ် ပလဲၤနီၢ်ဒီမါဝၤခံဂၤအံၤ တဲဝဲဒၣ် နပာ်တ့ၢ်ဆိဘၣ်စၢၤ နတၢ်ဖံးတၢ်မၤတနံၤညါအံၤဘၣ်လဲၣ် အမါတဲအီၤ ပှၤတဲမ့ၢ်ပာ်တ့ၢ်နံၤညါဒီး ပဝဲပှၤဃ့ပှၤတၢ်ဘူးတၢ်လဲလၢန့ၣ် ပလီၤအိၣ်လၢဝဲလဲၣ် တဲဝဲဒၣ် အဝဲတဲဘၣ်အမါန့ၣ် အမါတဲ တၢ်ကန့ၣ်လိၣ်ဆိကမိၣ်ဘၣ်နီၤ တဲဝဲဒၣ် ပာ်တ့ၢ်ဆိဘၣ်စၢၤတနံၤဂီၢ်ဒီး အဝဲ ပလဲၤလၢန့ၣ် မ့ၢ်ဘၣ်ဆၢဘၣ်တီၤဒီး ဘၣ်သ့ၣ်သ့ၣ်ဒီး အဝဲ ပမ့ၢ်န့ၢ်ဘၣ်ဂ့ၤ လီၢ်ခံဒီး မ့ၢ်ဘၣ်လီၢ်ဘၣ်စးဒီး ပက့ၤလီၤဂ့ၤ ခံနံၤဂီၢ်ဝံၤလီၤ တဲဝဲ ဒီးအမါ အဝဲသ့ၣ်တဲလီၤနီၢ်ဒီမါဝၤခံဂၤမူတူၤမူတူၤဘျီဒီး ဘၣ်နၢ်ယဲနီၤ ဘၣ်နၢ်လီၤဒီး လဲၤဒီးလဲၤ မ့ၢ် အဝဲ လဲၤဆှၢဝဲအမါန့ၣ် ပှၢ်တၢ် နဘၣ်လဲၤလၢသဝီအဂၤတဖျၢၣ်ဒီး တၢ်န့ၣ်ကဘၣ်လဲၤဝဲဒၣ် အဝဲတနံၤကျဲယဲန့ၣ် လဲၤဝဲဒ်လံန့ၣ် အဝဲသ့ၣ်လဲၤဝဲဒ်လံန့ၣ် အဝဲသ့ၣ်လဲၤဝဲဒ်လံ အဝဲသ့ၣ်လဲၤဝဲခါဒီး ပှၤလဲၤဘၣ်လီၤစး လဲၤခါဒီးလဲၤ ဒီမါဝၤခံဂၤလဲၤ လဲၤနီၢ်ဝဲဒီးကျ့ဒ်လံန့ၣ် ကျီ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  ကျီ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  မ့ၢ်လီၤလဲၤဒ်လံန့ၣ် အဝဲဒီးဆူပၠးကျီၢ်ဆူ ဆူ တီၢ်ပၠးဒီးကျီၢ်အကပၤဒီးနီၢ်ဖျ့န့ၣ် ဖၠါ ဖၠါနီၤ အဝဲသ့ၣ်လဲၤ လဲၤတဲသကိးဒၣ်မူတူမူတူဘၣ်ဃး လၢတၢ်ဖံးအီၣ်မၤအီၣ်န့ၣ် အဝဲသ့ၣ်အတၢ် ဆီဟံၣ်ဆီဃီတၢ်ဂ့ၢ်တၢ်ကျိၤဒီးဖိတအိၣ်က့ဘၣ် မ့ၢ်ဂုၤဘျီဒီးတဒိးန့ၢ်ဘၣ်ဖိက့ဘၣ် ထီၣ်ပှၢ်ဒုးဖးယံာ်လံ မ့ၢ်ဂုၤဒီးမၤအီၣ်မၤအီၣ်လဲၤလိာ်ဒီးတလဲၤထီၣ်လဲၤထီက့ဘၣ်နီၤ ဆိကမိၣ်တဲသကိးဝဲနီၤ အဝဲသ့ၣ်လဲၤလီၤ လဲၤတုၤလၢသဝီဖျၢၣ်န့ၣ် မုၢ်ဟါညီက့နီၤ မုၢ်ဟါလီၤဘျီဒုးဘၣ်ဒီးဖဲ 4:30 3:30 ဖဲန့ၣ်နီၤ ဖဲန့ၣ်ဘျီန့ၣ် အဝဲသ့ၣ် လဲၤတုၤလၢအတမူတကိးဟံၣ်လီၤဒီး လဲၤထံၣ်လီၤသးပိသကိးထဲသကိးဝဲဘၣ်ဃးလၢတၢ်ဖံးအီၣ်မၤအီၣ်ဂ့ၢ်တၢ်ကမၤအီၣ် ဆူမဲာ်ညါတၢ်အိၣ်မူ တၢ်ဆီတလဲသးသ့ၣ်မတၤမး လဲၤတဲသကိးဝဲ ဒီးပှဲၤန့ၣ်ပှၤတူၢ်လိာ်မုာ်အဝဲသ့ၣ် ပှၤကွဲမံအဝဲသ့ၣ် ပှၤကွဲအီၣ်အဝဲသ့ၣ်ဝဲန့ၣ် အဝဲသ့ၣ်အိၣ်ဘှံးအိၣ်သါညီတနၤယဲနၤဖဲန့ၣ် အိၣ်ဘှံးအိၣ်သါညီတနၤ တဲသကိးတၢ်ဘျီဒီး ဖဲန့ၣ် မုၢ်ဝါထီၣ် မုၢ်ဝါထီၣ်ဘျီဒီး အဝဲသ့ၣ်ဆၢဂ့ၤဆၢဝါလိာ်သးဒီး အီၣ်သကိးဒီးမံၤဖဲန့ၣ်တဘျီတဘျီ လၢမုၢ်ဟါလီၤ ကဘၣ်ဖဲ အဝဲ မုၢ် ဂီၤခီ ကဘၣ်ဖဲဂီၤခီ 9 နၣ်ရံၣ်သ့ၣ် နၣ်ရံၣ် 10 သ့ၣ်န့ၣ် အဝဲသ့ၣ်ကဟးလီၤန့ၣ် အဝဲသ့ၣ် တဲကိးသးတၢ်ဂ့ၢ်တၢ်ကျိၤဝံၤလီၤဒီး တဲလီၤသးလီၤဒီး အဝဲသ့ၣ်ကလီၤဖးလီၤသးလီၤနီၤ ဆၢဂ့ၤဆၢဝါက့ၤလီၤသးဘျီဒီး အဝဲသ့ၣ်ဃၣ်ခိၣ်ဟဲက့ၤနီၤ ဟဲက့ၤဒၢးဝဲဒၣ်လ့န့ၣ် ဟးက့ၤဝဲတကျဲတကျဲ တကျဲတကျဲ တကျဲတကျဲ တကျဲတကျဲနီၤ ဟဲက့ၤ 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 ပှၤလၢတၢ်ဘၢၣ်စၢၤန့ၣ် မုၢ်ဟါနညီအဝဲသ့ၣ်ပူၤနီၤ ပှၤမုၢ်ဟါလီၤလီၤဒီး အဝဲသ့ၣ် ဒွဲၣ်ထီၣ်ဝဲဒီးအအိၣ်ဆီဒၢန့ၣ် ဒွဲၣ်ထီၣ်ဝဲဒီးအအိၣ်ဆီဒၢဒီး အဝဲသ့ၣ်ဟဲက့ၤလ့ဝဲကျဲဒီးအအိၣ်ဆီဒၢန့ၣ် ကျဲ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  ကျဲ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  ဟဲက့ၤ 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 လၢအဝဲတလၢထီၣ်တဝီတဝးဘျဲၣ်ဘျဲၣ်နီၤ အဝဲသ့ၣ်ဟဲက့ၤန့ၣ် ထံၣ်ဝဲဒၣ်သ့သ့ဘၣ်ဘၣ်ယဲနီၤ အဝဲသ့ၣ်ဟဲက့ၤလၢကျဲန့ၣ် ထံၣ်ဝဲဒၣ်လၢ မ့ၢ်ပှၤတစဲန့ၣ် မ့ၢ်အီသံးမူနီၤလံဃီ မ့ၢ်အီသံးမူမၤဒ်လဲၣ်တဲဘၣ်ဘၣ် မ့ၢ်အဝဲသ့ၣ်န့ၣ် ဘၣ်တမျၢ်မ့ၢ်ကံဃီန့ၣ် နီတပျုာ်ထုးမ့ၢ်ပျံၤတၢ်ဃီ နီတပျုာ်ထုးလံဃီ အဝဲသ့ၣ်လံန့ၣ် လဲၤလီၤတလ့ဝဲဒၣ်လၢ အဝဲကၢၢ်ကပၤလိၤန့ၣ်နီၤ အဝဲသ့ၣ်ကွၢ်ကၠိဝဲဒၣ်ဖျါဝဲဒၣ် မုၢ်အူတကပီၤပံလ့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  မတၤဒုကပီၤပံလ့ပံလ့တခါလဲၣ်နၤ ဒီးဆိကမိၣ်ဝဲဒၣ်လၢအသးပူၤန့ၣ် အဝဲမတၤဒုကပီၤပံလ့ပံလ့တခါလဲၣ် ဒီး နီၢ်ဒီမါဝၤခံဂၤတဲလီၤသး တဲဝဲဒၣ် မၤမတၤဒုကပီၤပံလ့ပံလ့ဖဲန့ၣ်ခါလဲၣ်နၤ လီၤဂာ်ပကွၢ်ပလ့ဆိတလီၤဂာ်ဘၣ် ကဲသိး ပှၤလ့ၣ်လီၤတကျၢၢ်တခိၣ်နၤ ဒီးကျီၢ်ဒုအဝဲအကနိးသီၣ်တကျိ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 ဖဲန့ၣ်နီၤ အဝဲပၢၤဖျ့လီၤအမဲာ်သ့ၣ်မတၤ တၢ်ဖိဃၢ်လူၤဝဲန့ၣ် အဝဲဝၤလီၤအလိၤသ့ၣ်မတၤဒီး အကနိးသ့ၣ်သီၣ်ကွၢ် အဝဲသ့ၣ်ကလဲၤလဲၤတဘူၣ်ယဲၢ်ဘၣ် မုၢ်နၤတၢ်က့ၤန့ၣ် တကၠိဖိလီၤ အဝဲသ့ၣ်နီၢ်ဒီမါဝၤခံဂၤတဲလီၤသး အ့ၣ် လီၤဆီဘၣ် ပလဲၤကွၢ်စၢ်ကွၢ်ထံနီၤ အဝဲမ့ၢ်ဘၣ်ဖိပှၤလၢပဒူပသဝီဒီး ဘၣ်သ့ၣ်ပက့ၤတဲကျၢၤဘၣ်ဂ့ၤ အဝဲတဝီဒူခိၣ်သဝီနၢ်သ့ၣ်မတၤဒီး ကဟဲ အဝဲဟံးက့ၤဟဲကွၢ်က့ၤဒီး လီၢ်ခံလီၤပှၤ မ့ၢ်ဘၣ်ဃး မ့ၢ်ဘၣ်ဝဲလၢပသဝီဖိဒီး အဝဲပှၤမၤဘူၣ်မၤဘါထီၣ်က့ၤဧါမနီၤ ဒ်လဲၣ်လီၤ ပလဲၤကွၢ်ဆူၣ်စၢ်ကွၢ် အဝဲသ့ၣ်လဲၤလီၤလဲၤလီၤလဲၤလီၤ အဝဲသ့ၣ်ပာ်လီၤဝဲပာ်ပတုာ်ဝဲအလ့ၣ်န့ၣ်မး ပာ်ပတုာ်ဝဲသ့ၣ်အလ့ၣ်လီၤ လဲၤဝဲကစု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  ကယီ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 လဲၤ လဲၤကွၢ်ဝဲဘျီဒီး လ့ၣ်လီၤတကျၢၢ်ဖဲန့ၣ် အဝဲပှၤဒၢးလ့ၣ်နီၢ်ဒီမါဝၤခံဂၤန့ၣ်သံနီၤ အဝဲသံဘျီ အဝဲအမါတဂၤန့ၣ် စုကၢ်လီၤနီၤ အမါတဂၤန့ၣ် စုကၢ်လီၤဒီး လီၤကစဲးပဲလဲၤလဲၤနီၤ ပှၤလၢအမါ ပှၤသံခံဂၤ အဝဲအမါ တဂၤအစုလိၤန့ၣ် ပှၤအိၣ်ညါထံဖှံဒဲးပသ့သ့ၣ်မတၤဖဲန့ၣ် ပှၤထံဖှံဒုးဒီဒူၣ်ယဲနီၤ အိၣ်ညါလၢနွံဘိဃိးဘိယါ ဘိလၢဆဲညါ ပှၤတၢ်တကပၤန့ၣ် မ့ၢ်ဝံၤဘျီပသ့ဒုးတဘိဘိဒိၣ်မးနီၤ အစုလိၤန့ၣ် အိၣ်ညါအဝဲ သၢဘိလွံၢ်ဘိညါသုဝဲ ပသ့ဒုးနကွၢ်တဘိဒုးလီၤလၢလၢတဘးဘျဲၣ်ခံဘးညါသုနီၤ မ့ၢ်လီၤကွၢ်ဝဲကွၢ်ဝဲဒၣ်အံၤ မ့ၢ်ဝံၤဘျီဝဲကွၢ်ဒီးလၢ ဝ့ၢ်ထၢၣ်တဖျၢၣ်ဒီး ဝ့ၢ်ကွၢ်လီၤဝဲထၢၣ်တဖျၢၣ်အပူၤန့ၣ်ဒုး ဝ့ၢ်ထူလဲလဲနၤ ဖဲထူဖဲစ့တၢ်မျၢ်ပလဲအၢပှဲၤပှဲၤထၢၣ်ပူၤန့ၣ်နီၤ ကွၢ်လီၤဝဲလၢဝဲထၢၣ်တဖျၢၣ်လီၤ အံၤအံၤစ့အိၣ်ညါ ဒီဒိၣ်အိၣ်ညါနၤ အံၤကွၢ်လီၤဝဲဒၣ် နီၢ်ဒီမါဝၤခံဂၤတဲသးတဲအံၤ မ့ၢ်ပဘၣ်ဟံးဧါ ပတဘၣ်ဟံးဘၣ်ဃီ အဝဲသ့ၣ်ကွၢ်လၢ ထံၣ်ပှၤညီဟဲနီတဂၤက့ဘၣ်နၤ တၢ်တနၤန့ၣ် ပှၤတလ့လိၤလ့ထီၣ်နီတဂၤက့ဘၣ်တၢ် န့ၢ်ဝဲဒၣ်လၢတဝီချၢယၤန့ၣ်မးနီၤ န့ၢ်တဝီချၢဒီးထံၣ်ပှၤလ့လိၤနီတဂၤဘၣ်ဘျီ အဝဲသ့ၣ်နီၢ်ဒီမါဝၤခံဂၤန့ၣ် ကွၢ်တၢ်လံလၢလံလၢ ဘျုးလၢလၢကွၢ်ဝဲ ကွၢ်ဒၣ်အဝဲသ့ၣ်ဟံးန့ၢ်ညီနီၤ ပှၤဝဲတဲတဲဝဲဒၣ်တၢ်ခဲဒုး ပသးအိၣ်မူဒုးဖးယံာ်လံ ပဘၣ်ဟးငါပှၤလ့ၣ်ဝဲဒၣ် မ့ၢ်ဝံၤဘျီဒီး ပှၤဘၣ် မ့ၢ်လီၤပှၤဆိကမိၣ်ဆ့အီၤ ပျးပှၤလၢတဝီပူၤအံၤနီၤ ပှၤတၢ်ခါအံၤဒုး ပဘၣ်မၤလီၤ ပှၤဝဲအမါန့ၣ် ပကွၢ်လီၤလၢ ပှၤစုတကပၤန့ၣ်ဒီး အံၤအံၤထံဖှံပသံဝဲန့ၣ် ဝဲကွၢ်ဒီးဝဲလီၤကီလၢဝဲကျီတီၤန့ၣ် ဝဲစုပှၤန့ၣ် ပိာ်နီၤ ဝဲကျီတဲာ်ဝဲလီၤ ဝဲဘျ့လီၤ ဝဲဘျ့လီၤ ဝဲပသံသဲးဘျ့လီၤ ဝဲထံဖှံသဲးလီၤ အဝဲပာ်တ့ၢ်ပှၤစုတခီန့ၣ် ဖဲန့ၣ်ဒီးပှၤကစၢ်သဲးဖဲန့ၣ် ဝဲဟံး အဝဲသ့ၣ်နီၢ်ဒီမါဝၤခံဂၤန့ၣ် ဟံးန့ၢ်ဝဲဒၣ်ပှၤစ့ ပှၤထူသဲး ဟံးန့ၢ်ဝဲဒၣ် ပှၤတၢ်မျၢ်ပလဲသဲးကၠူန့ၣ်လီၤ တီလၢလ့ၣ်ပူၤလီၤန့ၣ် အဝဲသ့ၣ်ဘိၣ်ဘံထီၣ်ဝဲလၢအထဲကူပူၤဒီး ဘိၣ်ဘၢထီၣ်က့ၤဝဲ ဘျီဒီးပာ်လီၤဃာ်ဝဲလၢတၢ်နၢၣ်ဃ့ထံန့ၣ်ဃဲ လီၤ အဝဲသ့ၣ်နီၣ်ထီၣ်လ့ၣ်ဟဲက့ၤဒီး အဝဲသ့ၣ်ဟဲက့ၤ ဟဲက့ၤ ဟဲက့ၤ ဟဲက့ၤက့ၤလီၤဒီး ယံာ်မုၢ်ဝါနီၤ ဟဲက့ၤတုၤလၢဟံၣ် ဟဲက့ၤတုၤလၢဟံၣ်မုၢ်ဝါလီၤလီၤ အဝဲသ့ၣ်က့ၤထီၣ်လၢဟံၣ်ပူၤလီၤဒီး မံအိၣ်ဘှံးအိၣ်သါ ဖီတ့ၢ်အီၣ်ဝံၤလီၤ အီၣ်အီဝံၤလီၤ မံအိၣ်ဘှံးအိၣ်သါတပျၢ်လီၤ တုၤလၢမုၢ်ဟါလီၤ အဝဲသ့ၣ်နီၣ်သးလီၤန့ၣ် ပှၤမံဘျဲၣ်နီၤ မံဘျဲၣ်နီၣ်သးလီၤ နီၢ်ဒီမါဝၤခံဂၤန့ၣ်ဒုး အဝဲတဲသကိးတၢ်လံနီၤ ကွၢ်လီၤဝဲဒၣ်စ့တဘိ ကွၢ်လီၤဝဲဒၣ် ထူတထၢ တၢ်မျၢ်ပလဲတထၢန့ၣ်ဒုး ကွၢ်ဒီးထံဖှံဒီး အဝဲစုပသံးန့ၣ် ကွၢ်လီၤဝဲဒၣ်အံၤအံၤဒၣ်ဝဲဒုး သူၣ်ခုသးခုယနီၤ ဒီးတၢ်ပှၢ်တၢ်ခါအံၤဒုး မ့ၢ်ဒၣ်ပတၢ်ခွဲးတၢ်ယာ် မ့ၢ်ဝဲဒၣ် ပတၢ် ဘူၣ်တၢ်တီၢ်လၢပကန့ၢ်ဘၣ်လီၤ တဲဒၣ်အခိၣ်ဃိန့ၣ် ဟးတဲဝဲညီနီၢ်ဂၤတဂ့ၤ. အဝဲသ့ၣ်နီၢ်ဒီမါဝၤခံဂၤန့ၣ် တဲဒၣ်ပှၤတထံၣ်နီတဂၤဘၣ် ပှၤတသ့ၣ်ညါနီတဂၤဘၣ်နီၤ. အခိၣ်ဃိန့ၣ် ပှၤမ့ၢ်ကးသ့စ့ၢ်ကီးတဲတဂ့ၤ. ဒီးမ့ၢ်ဝံၤဘျီဒီးန့ၣ် ပကပယီၤတၢ်လီၢ်လီၤ တဲဝဲဒၣ်. ပကပယီၤတၢ်လီၢ်ဘျီန့ၣ် အဝဲပှံၤဟံၣ်ပှံၤကါလီၤနီၤ. မ့ၢ်လီၤပကအိၣ်ဘှံးအိၣ်သါနီတပျၢ်ဝံၤမး ပကမၤတၢ်မၤလီၢ်ခံ တဲဝဲဒၣ်. ပှၤဖဲန့ၣ်လီၤဒီး တၢ်နီၢ်မုၣ်အခဲတဲအသးဘၣ်နၢ်ယဲနၤ ပှၤတဲအသးဘၣ်နၢ်လီၤဒီး အမါမ့ၢ်ဝံၤဒီးအဝၤဝံၤ အဝၤမ့ၢ်ဝံၤဒီး အမါဝံၤနၤ ပှၤဘျီ အဝဲသ့ၣ် အိၣ်ဖဲန့ၣ်လီၤဒီး အဟံၣ်ဖျၢၣ်န့ၣ်ဒုး အဝဲတအိၣ်လၢၤဘၣ်. ဖဲန့ၣ် အဝဲလဲၤတဝီသးပှၢ် တဲတဝီသးပှၢ် ပတအိၣ်ဒီးတဝီဖဲတပူၤလၢၤဘၣ်နီၤ. တဝီသးပှၢ်သုတကလဲၤ တဲဝဲဒၣ် ပတသ့ၣ်ညါဘၣ် တၢ်ပအိၣ်ဖဲပမၤတထီၣ်အီၣ်တဘၣ်ယဲၢ်ဘၣ်ဒီး ဘၣ်သ့ၣ်သ့ၣ်ပကဘၣ်ဃုတၢ်လီၢ်တၢ်ကျဲကၠိလီၤ. တဝီသးပှၢ်တဲဒီးသုပျီဒီးပျီယၤမ့ၢ်ဧါ. ဒီးအဝဲသ့ၣ်ပျီဝဲန့ၣ် ပှၤဖျဲးသံဝဲ အဝဲသ့ၣ်မံလၢတဝီပူၤန့ၣ် ဒီးအဝဲသ့ၣ်ပျီလီၤ အဝဲသ့ၣ်လဲၤက့ၤဖဲလဲၣ်ပှၤတသ့ၣ်ညါယဲၢ်ဘၣ်နီၤ. မ့ၢ်ဝံၤဘျီဒီးန့ၣ် အဝဲသ့ၣ်လဲၤပျီဝဲဒၣ်လၢတဝီအဂၤတဖျၢၣ်နီၤ. လဲၤပျီဝဲဒၣ်လၢအဝဲ တဝီအဂၤတဖျၢၣ်န့ၣ် အဝဲသ့ၣ်န့ၣ်လဲၤဖဲန့ၣ်လီၤန့ၣ် လဲၤသူၣ်ထီၣ်က့ၤဝဲဒၣ်အတၢ်အိၣ်မူအသီဖဲန့ၣ်နီၤ. အဝဲသ့ၣ်လဲၤသူၣ်ထီၣ်က့ၤတၢ်အိၣ်မူအသီဖဲန့ၣ် ဒဲးကျိၣ်ဒဲးစ့လီၤန့ၣ် အဝဲသ့ၣ်လဲၤလဲၤပှ့ၤဝဲဒီးဟံၣ်ဖးဒိၣ်တဖျၢၣ် လီၤပှ့ၤဝဲဒီးကါ ပှၤလဲၤန့ၣ်တၢ်လဲၤအိၣ်လၢတဝီဃၢ်လီၤန့ၣ် ဘူးဒီးခူဘူးဒီးဝ့ၢ်ယဲနီၤ. ဖဲန့ၣ်ဘျီန့ၣ် ပှၤသူထဲ အဝဲ ကါပှၤသူစဲးကဲးသ့ၣ်မတၤဖဲန့ၣ် ပှၤဝဲလဲၤအိၣ်ဖဲန့ၣ်လီၤ. ပှၤဝဲသ့ၣ်အိၣ်ဘှံးအိၣ်သါ မုၢ်ဝါဝါထီၣ်န့ၣ် ပှၤကျဲလီၤလးဖးထံ အီလးဖးထံ မ့ၢ်ဂ့ၤဘျီဒီး စူၣ်လီၤကွၢ်လီၤ ကွၢ်တၢ်ဂီၤမူ မ့ၢ်ဂ့ၤဘျီဒီး အဝဲသ့ၣ်နီၢ်ဒီမါဝၤခံဂၤန့ၣ် ဟးဂဲၤလိာ်ကွဲနီၤ ဟးယၤနီၤ. ပှၤတၢ်န့ၣ် အဝဲသ့ၣ်အိၣ်အိၣ်ယၤနီၤ ယၢၤလီၤဒီးအိၣ်တကဲယဲၢ်ဘၣ်နီၤ ပှၤ တၢ်န့ၣ်မ့ၢ်အိၣ်ဘီၣ်တလၢယၤနီၤ ပှၤန့ၣ်အိၣ်တကဲယဲၢ်ဘၣ်ယၤန့ၣ် အဝဲသ့ၣ်အိၣ်ဝဲတကဲဟီလီၤ ပှၤယံၤလီၤ အဝဲသ့ၣ်ဘၣ်စ့ကူဝဲယဲနီၤ. ဖဲန့ၣ် အဝဲသ့ၣ်စ့ကူဝဲလၢကမၤအီၣ်စံဘီယံၤတခါခါဃီ မတၤဒုတခါခါဒၣ်ဘၣ်ဘၣ်နီၤ. ပှၤအဝဲသ့ၣ် ဆိကမိၣ်ဝဲတဘၣ်လီၤ တဲသကိးနီၢ်မုၣ်အခဲတဲ အမါတဲမ့ၢ်ယၤန့ၣ် ယဟ့ၣ်ကူၣ်နၤယဲတခါတဲဝဲဒၣ် ယကလဲၤလၢအဝဲ ပှၤမၤအီၣ်စံဘီယံၤ company တဂၤန့ၣ်အိၣ်န့ၣ် ယကလဲၤလီၤဒီး ယစ့တခါအံၤန့ၣ် ယကဘၣ်မၤအါကလဲၣ် မ့ၢ်လီၤဒီး ကဲသိးကဂၢၢ်ကကျၢၤအဂီၢ်န့ၣ် ယကဘၣ်မၤယလဲၣ် ယကလဲၤတဲသကိးဒၣ် ဒီးဖဲန့ၣ်လီၤ အဝဲလဲၤ အဝဲလဲၤဘျီဒီး အဝဲလဲၤတိၢ်လီၤလၢ အဝဲ အသမူသကိးလီၤ. လဲၤတိၢ်ဝဲလၢသမူသကိးလီၤဒီး ပှၤဖဲန့ၣ် အဝဲသ့ၣ်သ့ၣ်ညါသ့ၣ်ခိးလိာ်သးလီၤ တဲဝဲဒၣ်ပှၤ လီၤမၢ်ဖးယံၤညါ တထံၣ်နတဲ တထံၣ်နတီနီတဘျီဘျီလၢၤဘၣ်နီၤ. တထံၣ်နတဲထံၣ်တီနီတဘျီလၢၤဘၣ်ဒီး ခဲအံၤပဟဲထံၣ်လိာ်သးပှၢ် ပသူၣ်ခုသးခုဒိၣ်မး တဲဝဲဒၣ်. အဝဲဒီးကဘၣ်မ့ၢ်တၢ်ဘူၣ်တၢ်တီၢ် ကဘၣ်မ့ၢ်ပကၠီၤလီၤဃုာ်ဘၣ်ထံ အဝဲ လၢညါမၤဘူၣ်သကိးတၢ်တဲဘၣ်ဘၣ်နီၤ. အဃိန့ၣ် ခဲအံၤပထံၣ်ကဒီးလိာ်သးဘျီဒီး ပသးခုဒိၣ်မး. ကဲန့ၣ် နဲနဟဲလၢယအိၣ်နမၤမတၤလဲၣ်နီၤ. အသကိးဒီးန့ၣ်မၤဝဲဒၣ်လၢ company န့ၣ်နီၤ. ကဲဒၣ်ကဲ manager ယံၤ ပမ့ၢ်တဲလၢ ကလီလၢကကဲ supervisor ဖိမတၤဖိ ကန့ၣ်သၢ ဒီးတဘျီန့ၣ်ဒုး အဝဲတဲဝဲဒၣ်သကိးန့ၣ် ယဟဲဖဲဒုးပှၤ ယဟဲဃ့တၢ်ဟဲကွံဖးလၢနအိၣ်နၤ ဘၣ်မနုၤအဃိလဲၣ် ယ အဝဲအိၣ်ဒီးကျိၣ်ဖိစ့ဖိသ့ၣ်တဖၣ်လၢ ယကမၤအါထီၣ်အဂီၢ်မး ဘၣ်ဆၣ်န့ၣ် ယမၤတသ့မး ယတၢ်လဲၤခီဖျိတအိၣ်ဘၣ်မး ယအဲၣ်ဒိးဃ့တၢ်ဟ့ၣ်ကူၣ်လၢနၤမး နဲနသ့လံာ်သ့လဲၢ်ယဲဒ်တကျၢၢ်လံာ်ကျၢၢ်လဲၢ်ဘၣ် ယကဘၣ်မၤအါ သကိးတဲတလိၣ်ဘၣ် မ့ၢ်ယန့ၣ် ယမၤစၢၤနၤဘၣ်လီၤ. အဝဲသ့ၣ်တဲသကိးသးမူတူမူတူလီၤဒီး မ့ၢ်ယန့ၣ် ကကန့ၣ်ယၤနီၤ. ဖဲန့ၣ်ဘျီန့ၣ်ဒုး အဝဲလဲၤပျီနာ်က့ ဖဲလဲၣ်လဲၤပျီနာ်က့နၤ ပှၤတၢ်လၢပှၤတဲဝဲဒၣ် နတၢ်ထူးတၢ်တီၤအိၣ်ဖဲန့ၣ် နသးအိၣ်ဖဲန့ၣ်လီၤနီၤ. ဒီးပှၤနီၢ်ဒီမါဝၤလၢအသံခံဂၤန့ၣ် အမါဃီန့ၣ် အဝဲဒုး ဘၣ်ဒီးသးယီစ့အိၣ်က့ၤအထံဖှံၣ်သ့ၣ် သးယီစ့အိၣ်က့ၤဝဲဒၣ်အကျိၣ်အစ့သ့ၣ် အအိၣ်ယၤသ့နီၤ. အဝဲလူၤကွၢ်ဝဲဒၣ်ဃုကွၢ်ဒီးတၢ်မုၢ်ပှၢ်လၢအကၠီၤအစ့ဂၤန့ၣ်လီၤနီၤ. ပှၢ်ယံၤလီၤန့ၣ် အဝဲ လူၤဃုကွၢ်ဝဲဖဲတဝီပူၤဒုး တဝီလီၢ်လံၤတထံၣ်ဝဲဘၣ်လီၤဒုး အဝဲပှၤအိၣ်ဖဲတဝီန့ၣ် ပှၤတအီၣ်တလီၤနီၢ်ဝဲကျၢၤယၤဒၣ်ဘၣ်ဘၣ် တၢ်လၢတၢ်ကလၤမ့ၢ် အဝဲကျၢၤယၤဒၣ်ဘၣ် အဝဲပှၤတဲလဲၤပျီလၢတဝီဖဲန့ၣ်ဖဲန့ၣ်လီၤဒုး အဝဲန့ၣ် အဝဲတကၠိၢ်ဖိလီၤန့ၣ် အဝဲလဲၤတုၤဝဲလၢတဝီအဂၤက့နၤ တၢ်ကလၤဂၤန့ၣ် လဲၤတုၤဝဲလၢတဝီလၢအဂၤတဖျၢၣ်လီၤ. အဝဲတၢ်ပိာ်မုၣ်တဂၤန့ၣ် ဘျီခီန့ၣ် အဝဲ မဲာ်ဖျီၣ်ထီၣ်ပသံးထံဖုနါဒံးဝံၤလီၤ အဝဲဟးလၢမုၢ်ဆါခီ မုၢ်ဟါလီၤ အဝဲမ့ၢ်ဟဲက့ၤ အဝဲမ့ၢ်အိးထီၣ်ဝဲအစွဲအါန့ၣ် ကဲသိးစုအိၣ်တခီဟဲထီၣ် စုအိၣ်တခီန့ၣ် ဟဲထီၣ်န့ၣ် အဝဲဟဲထီၣ်ပလၢၢ်တၢ်ပလၢၢ်တၢ်ပလၢၢ် လူၤဖီၣ်ဝဲဒၣ်အထူတကျၢၤန့ၣ် အါ အဝဲထံၣ်ဒၣ်အဝဲပျံၤတၢ် တၢ်မၤပျံၤမၤဖုးအီၤ မ့ၢ်အိၣ်ဘျီတဘျီဘျီန့ၣ် အဝဲထံၣ်ဝဲဒၣ် အဝဲတၢ်မုၢ်ပှၢ် အဝဲထံၣ်ဝဲဒၣ်တၢ်မုၢ်ပှၢ်တဂၤန့ၣ် အဝဲတၢ်ဟဲတဲအီၤမးမး တဲဝဲဒၣ် ဝ့ၢ်ဒိၣ်မုၢ်ပှၢ်တဲဝဲဒၣ် ဝ့ၢ်တၢ်ပိာ်မုၣ်တဲဝဲဒၣ် နဟံးယတၢ်ဖိတၢ်လံၤန့ၣ် ဟ့ၣ်လီၤက့ၤ ဟ့ၣ်လီၤက့ၤယၤတဲဝဲဒၣ် အဝဲတဲယဟ့ၣ်လီၤနၤဝဲလဲၣ်တဲဝဲဒၣ် တမ့ၢ်နတၢ်ဒီးတဲဝဲဒၣ် နသံလံဒီး နသံလၢနဟးက့ၤဟံးန့ၢ်တၢ်လီၤကလီၤ, ယဟ့ၣ်နၤဘၣ်, အဝဲခဲအံၤဒုး အဝဲယဟံးလံကဲအီၤယတၢ်လံ, ယတသ့ၣ်ညါနၤဘၣ် အဝဲတဲပၠးဝဲဒၣ်န့ၣ်လီၤ. အဃိတၢ်ဖိမုၣ်ဂၤန့ၣ်တဲ ယသ့ၣ်ညါနၤနီၤ အဝဲပှၤသံတဂၤန့ၣ် တဲဝဲတၢ်မုၣ်ဖိန့ၣ်, နဟံးယတၢ်န့ၣ်ဟ့ၣ်လီၤက့ၤနီၤ. ပှၤအဝဲတဲပလီၢ်ဝဲတဘျီ ဃ့ဝဲတဘျီ တၢ်တဟ့ၣ်အီၤဘၣ်နီၤ. ပှၤဖဲန့ၣ် ပှၤတၢ်မုၣ်လၢအဟံးတၢ်တဂၤန့ၣ် တၢ်မုၣ်ပှၢ်လၢဟံးတၢ်တဂၤန့ၣ်ဒုး ပှၤလၢန့ၣ်ဃီဒီး ဝဲဆဲးသးဒီးပှၤတၢ်ဖိတၢ်လံၤ ပှၤ အဝဲဆဲးဃံဆဲးလၤထီၣ်သး အဝဲအိၣ်ဒီးစ့ၢ်ကီးဆါသးသး အိၣ်ဒီးကါလၢ အိၣ်လဲၤတုၤဖဲန့ၣ်လီၤဒီး ပှၤဆ့ၣ်နီၤအီၤတၢ်န့ၣ်နီၤ. မ့မ့ၢ်အတုၤလၢမုၢ်ဟါလီၤန့ၣ် အဝဲမ့ၢ်အိးထီၣ်ကြၢးဒီးအဝဲထံၣ်ပှၤကညီ, အဝဲမ့ၢ်အိးထီၣ်စွဲအါဟီဒီး အဝဲထံၣ်ဝဲစုတခီ, ပှၤတၢ်မၤပျံၤမၤဖုးအီၤလီၤဒီး အတၢ်ကိၢ်တၢ်ဂီၤလီၤဘၣ်အီၤက့နၤဖဲန့ၣ် တၢ်ကိၢ်တၢ်ဂီၤလီၤဘၣ်အီၤက့ဘျီ, တၢ်အံၤဘၣ်မၤဒ်လဲၣ် တဲဘၣ်နီၤ. တၢ်တခါဘၣ်ဒီး မ့ၢ်အနီၢ်ကီၢ် တမ့ၢ်အနီၢ်ကီၢ် မ့ၢ် ပှၤကစၢ်ဟဲဃ့ပှၤတၢ်ဖိတၢ်လံၤဧါ တဲဘၣ်ပှၤ, အဝဲန့ၣ်ဝဲတဲအဝၤ အဝဲတဲဘၣ်ဒီးတဲသကိးဒီးအဝၤန့ၣ် တဲအီၤသးတၢ်ဒီးအဝၤလီၤဒီး ပှၤအဝၤတဲအီၤလၢ ပှၤတၢ်ခါဒီးပမၤတဘၣ်လၢၤက့ဘၣ်နီၤ, တဘျီခီယၤနာ်က့ ယထံၣ်က့တဲဝဲဒၣ် ဒီးတၢ်ခါအံၤဒုး ပှၤအဂၤဒုးတထံၣ်ဘၣ် ပထံၣ်မးမးယၤဒုး မ့ၢ်ပှၤဒ်အံၤ မ့ၢ်လိၣ်ဒ်လဲၣ်နီၤ တၢ်ပဘၣ်လဲၤအါအံၤဟီ ပအါအံၤဒီးပအါသံ ပအီၣ်ဒုး ပအီၣ်ဒီးဒူၣ်လံလီၤတဲဝဲဒၣ်, ပှၤပှဲၤပှဲၤသီလီၢ်လီၢ်ဒုး ပမၤတန့ၢ်လီၤနီၤ. ဖဲန့ၣ်ဘျီခီဝဲမ့ၢ်ထံၣ်န့ၣ် ပှၤဃ့တၢ် ပှၤတဲအီၤတဘျီခံဘျီ ယံာ်သၢဘျီန့ၣ် လွံၢ်ဘျီတန့ၢ်ဘၣ်, ယံာ်ယံာ်ဘျီအါဘျီလီၤနီၤ ပှၤ တၢ်မုၣ်ပှၢ်တဂၤန့ၣ်တဲအီၤဒီး ယဃ့နၤလၢတၢ်သူၣ်စူၤသးစူၤနီၤ, ယဃ့က့ၤယတၢ်ဖိတၢ်လံၤလၢ ယတၢ်သူၣ်အိၣ်သးအိၣ် ယဃ့က့ၤယတၢ်ဖိတၢ်လံၤလၢ အဝဲ တၢ်သူၣ်လိၤသးဘျၢဖီခိၣ်ဒီး နတဟ့ၣ်ယၤဘၣ်. အခိၣ်ဃိဒီး တမ့ၢ်နတၢ်ဘၣ်ဒီး နအဲၣ်ဒိးဟံးဒီး လိၣ်ဝဲလဲၣ်မ့ၢ်ယၤ နကထံၣ်ဘၣ်ဒီးယၤဒၣ်ဃီ တဲဝဲဒၣ်. ဖဲန့ၣ်လီၤဒီး အဝဲ တၢ်မုၣ်ပှၢ်လၢဟံးတၢ်န့ၣ် တဲဝဲဒၣ် ယတခဲဘၣ် တဲဝဲဒၣ် အတလိၣ်ဘၣ် တဲဝဲဒၣ် ကွၢ်ဖဲနကတဲန့ၣ် တဲဝဲဒၣ် ယတပျံၤနၤဘၣ် အဝဲသ့ၣ်ညါလိာ်သးခံန့ၣ် တဲအါလိာ်သး ဘျီဒီး တဲအါလိာ်တၢ်ကစီၣ်ကၠိဖိဒီး ဝဲလီၤမၢ်တၢ်မုၣ်ပှၢ်လၢအကတၢ်ကလၤဂၤန့ၣ် ဝဲလီၤမၢ်လီၤ အဝဲ တၢ်မုၣ်ပှၢ်န့ၣ် စဲးအိၣ်မူဝဲလၢဟံၣ်ပှၤတၢ်ဂၤန့ၣ် စဲးအိၣ်မူဝဲလၢခိကန့ၣ် စဲးအိၣ်မူဝဲန့ၣ် စဲးမၤဝဲန့ၣ် စဲးလဲၤဝဲယါန့ၣ်နီၤ ပှၢ်ယံာ်ဘျီဒီး တဘျီန့ၣ်ဒုး သ့သ့ဘၣ်ဘၣ်ယံၤနၤ တဘျီန့ၣ်ဒုး အဝဲအတၢ်လဲၤအိၣ်တကၠိၣ်အံၤနီၤ အဝဲအတၢ်လဲၤအိၣ်တကၠိၣ်န့ၣ် အဝဲဒၢးထီၣ်ကါန့ၣ် အဝဲကလဲၤနၤဧၢ အဝဲဆ့လီၤသး အဝဲလဲၤန့ၣ် အဝဲလဲၤတဲသကိးတၢ်ပှၤကညီန့ၣ် တၢ်ပှၤလဲၤတဲသကိးဘၣ်ဃးလၢ တၢ်ကမၤမုၢ်ကျိၤဝဲၤကွာ်ဖးဒိၣ်တခါဘၣ်ဒီး အစ့တဘိၣ်န့ၣ် အထူသဲခါန့ၣ်ဒုး မၤစံးဝဲယန့ၢ်ညီမူးမူးနီၢ်နီၢ်တခါယဲဘၣ်ဒီး ဖဲန့ၣ်ဘျီဒုး အဝဲတီၤလီၤပာ်လီၤသး အဝဲကလဲၤထံၣ်လိာ်သးဆ့လိာ်သး မုၢ်နံၤမုၢ်သီတၢ်ဆၢကတီၢ်သဲးဘၣ်ဘျီဒီး အဝဲနီၢ်ဒီမါဝၤခံဂၤန့ၣ် ကွဲလီၤသးလီၤဒီးလဲၤ လဲၤဘျီဒီးလဲၤ အဝဲသ့ၣ်လဲၤတၢ်န့ၣ်ကဘၣ်တဂီၤမုၢ်ထူၣ်ယဲနီၤ လဲၤဘျီဒီးတဂီၤမုၢ်ထူၣ်ဘျီလၢခံလၢဘၣ်ခိးပှၤညီက့ ဒီးခိးပှၤညီန့ၣ်န့ၣ်ဘၣ် မုၢ်ဃ့ၢ်လီၤတနၣ်ရံၣ်ဖိန့ၣ် ဘျီဒီး အဝဲ လဲၤထံၣ်လိာ်သးပှၤညီပိာ်သကိးတဲသကိးဒီး မုၢ်ဃ့ၢ်လီၤက့ၤတနၣ်ရံၣ် မုၢ်ဃ့ၢ်လီၤလၢ3နၣ်ရံၣ် 4နၣ်ရံၣ်ဖဲန့ၣ်က့ၤ ပှၤဖဲန့ၣ်တၢ်ဂ့ၢ်တၢ်ကျိၤဝံၤလီၤဒီး ဒၢးထီၣ်ကါဒီးကဟဲက့ၤလီၤ ဒၢးထီၣ်ကါကဟဲက့ၤ ဘျီန့ၣ် ဟဲက့ၤ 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 ဟဲက့ၤလီၤ ပှၤဟဲက့ၤတုၤလၢကျဲတဝာ်ဘျဲၣ်ဘျဲၣ်ကဒီးန့ၣ် ပှၤတၢ်န့ၣ် မုၢ်ဟါလီၤန့ၣ် အဝဲသ့ၣ်ယနၤ မုၢ်ဟါလီၤကယီကယီယါန့ၣ် မုၢ်ဟါလီၤကယီကယီလီၤ မုၢ်လီၤနုာ်ယီၤတစဲး အဝဲသ့ၣ်ဟဲက့ၤန့ၣ် ဘၣ်ဒီးလၢလါပှဲၤပှၢ်လီၤနၤဖဲန့ၣ် ဘၣ်ဒီးလၢလါပှဲၤပှၢ်အဆၢကတီၢ်န့ၣ် ဟဲက့ၤ တကၠိဖိတၢ်မုၣ်ပှၢ်လၢအသံတဂၤန့ၣ် ပၢလီၤဝဲသ့ၣ်ကးဝဲဒ်ခိၣ်ဖုရူနၢ်ဖုရူ ဒဲးသွံၣ်ဒဲးထံန့ၣ်မ့ၢ်ဒၣ် စုအိၣ်ဘၣ်အိၣ်တကပၤလီၤဖဲန့ၣ် အဝဲဃ့ဝဲတၢ်ဖိတၢ်လံၤန့ၣ် ဝဲဖဲန့ၣ်လီၤဒီး ပှၤနီၢ်ဒီမါဝၤခံဂၤန့ၣ် ညံဝဲန့ၣ်နီၤ နတၢ်တမ့ၢ်လၢပှၤကဲထီၣ်ပတၢ်လီၤဒီး ဒ်လၢအဝဲညံတၢ်မုၣ်ပှၢ်လၢအသံတဂၤန့ၣ် ဃ့က့ၤလၢ တၢ်မုာ်တၢ်ယုၢ်လၢတၢ်ခုၣ်တၢ်မုာ် ပှၤအဝဲသ့ၣ်တဟ့ၣ်ဘၣ်နၤ အဝဲသ့ၣ်တဟ့ၣ်ဘၣ်ကဲ ကဲ အဝဲတဲဝဲဒၣ် နတဟ့ၣ်ယၤဘၣ် ယဃ့က့ၤ အခိၣ်ဃိန့ၣ်ဒီး နနီၢ်စံၣ်လီၤယၤ လၢကါပူၤ နနီၢ်စံၣ်လီၤယၤ အခိၣ်ဃိန့ၣ် ယကစံၣ်လီၤတၢ်ဃီ ဘၣ်ဆၣ်နာ်က့ဒီး ယတချုးစံၣ်လီၤဘၣ်ဒီး နၤဒီး ဒ်ယတူၢ်ဘၣ်တၢ်အသိးဒီး နကဘၣ်တူၢ်ယဲလီၤနီၤ နကဘၣ်က့ၤသကိးဒီးယၤလီၤနီၤ ဖဲန့ၣ်ဘျီဒီး အဝဲသ့ၣ် တၢ်မုၣ်ပှၢ်ဂၤန့ၣ် တကၠိဖိအဝဲ ထိၣ်လီၤမါသးလီၤ အဝဲလူၤဝံဝါဝဲပှၤကါန့ၣ်နီၤ ပှၤနီၢ်ကါဝဲန့ၣ် အဝၤဟီဒီး တထံၣ်တၢ်လၢအမါန့ၣ် ပှၤဝဲဆီၣ်စၢၤအမါ ဖီၣ်စၢၤအမါသ့ၣ်တန့ၢ်နီၤ ပှၤဝံၣ်လံလူအကါခိၣ်လီၤ ပှၤအကါခိၣ်တလိၤဘၣ်ဘျီ ဝဲယီၢ်ပရ့တနၢၤလီၤ ယံာ်လီၤအကါန့ၣ်လဲၤ တလ့လၢတၢ်ကပၤလီၤဒီး လဲၤတဲာ်ဘၣ်ဝဲသ့ၣ်ထူၣ်လီၤတလ့ဖဲတၢ်ကပၤန့ၣ် သံဒီးမိၢ်ဝၤခံဂၤလၢာ်န့ၣ်နီၤ ဝဲသံလီၤသံဝဲကဲသိးပှၤ နီၢ်ဒီမါဝၤလၢအညါ အဝဲသံဟံၣ်ပှၤတၢ်ခံဂၤန့ၣ် သံက့နီၤ သံဘျီဒီး အဝဲ ပူန့ၣ်ကတၢၢ်ဝဲဖဲန့ၣ်နီၤ ပူန့ၣ်ကတၢၢ်ဝဲဖဲန့ၣ်နီၤ. အခိၣ်ဃိန့ၣ်နီၤ ပအဲၣ်ဒိးတဲပျးက့ၤန့ၣ်နီၤ အဝဲပှၤတဂၤကွဲးလဲၣ်န့ၣ် တဲပျးဝဲဒၣ်အခိၣ်ဃိန့ၣ် ခီဖျိလၢတမ့ၢ်ပတၢ်ဘၣ်, တမ့ၢ်ပမၤန့ၢ်လၢပသွံၣ်ပထံ ပမၤန့ၢ်လၢပကပၢၤထံ ပမၤန့ၢ်လၢပဂံၢ်ပဘါ ပမၤန့ၢ်လၢပနီၢ်ကစၢ်တၢ်ဆၢကတီၢ်ဖီခိၣ်ဘၣ်န့ၣ်နီၤ တမ့ၢ်လၢပတၢ်ပနီၢ်ကစၢ်တၢ်ဂုာ်ကျဲးစၢးဘၣ်န့ၣ် တဲဝဲဒၣ် ပတဘၣ်သူၣ်လီသးကွံအီၤတဂ့ၤနီၤ. အခိၣ်ဃိန့ၣ် အဝဲ ပှၤတၢ်ဒုး တုၤလီၤပှၤသံဒၣ်လဲာ်န့ၣ် အဝဲပှၤကလၤန့ၣ်အိၣ်ဒံးမး ပှၤကညီတဂၤန့ၣ် အမ့ၢ်သံဘၣ်ဆၣ်နာ်က့န့ၣ် အကလၤအိၣ်ဒံး အခိၣ်ဃိန့ၣ်နီၤ အဝဲအကလၤအိၣ်ဒီးအတၢ်ထူးတၢ်တီၤဒုး အကစၢ်ကလီၤကီဝဲတက့ၢ်အသးနီၤ အခိၣ်ဃိန့ၣ်ဒီး အဝဲ မ့ၢ်သံမ့ၢ်ဘၣ်ဃီဒီး အဝဲပ လဲၤလၢသီခါဖၠူၤသီခါဖၠၣ်သ့ၣ်မတၤ ပလဲၤတဲဘၣ်သီဘူၣ်သီခါ ပလဲၤတဲဘၣ်သရူးဒိၣ်သရၣ်ဒိၣ်သ့ၣ်မတၤဒီးနီၤ အဝဲသ့ၣ်ကဟဲဘျီဒီးကဟံး ကမၤဝဲဒ်လဲၣ် ကမၤဂ့ၤမၤဝါဝဲဧါ မ့ၢ်ကဟ့ၣ်လီၤက့ၤအဆွေအမျိုးဧါ တမံၤတမံၤပှၤလၢဘၣ်ထွဲဘၣ်ဘျးဒဲးအီၤမးနီၤ အဃိန့ၣ် ကမ့ၢ်တၢ်ဂ့ၤဒိၣ်ကတၢၢ်ဖဲန့ၣ်နီၤ အဃိန့ၣ် တမ့ၢ် ပနီၢ်ကစၢ်တၢ်ဘၣ်န့ၣ် ပမ့ၢ်ဟံးတၢ်လၢတၢ်တယိတဘျၢအဖီခိၣ်ဘၣ်န့ၣ်နီၤ လီၢ်ခံကတၢၢ်န့ၣ်ဒီး ပကဲထီၣ်က့ၤကဲသိးပှၤ အဝဲပှၤကဲထီၣ်တ့ၢ်အသိးန့ၣ် သ့သ့လီၤနီၤ အခိၣ်ဃိန့ၣ်နီၤ အဲၣ်ဒိးတဲဟ့ၣ်ဂံၢ်ဟ့ၣ်ဘါက့ၤတၢ်လၢတဘၣ်ဃးဒီးပှၤဘၣ်န့ၣ် ပတဘၣ်ဟံးတဂ့ၤနီၤ အဝဲန့ၣ် ဒီးပပူဖိန့ၣ် ကတၢၢ်ဝဲဖဲန့ၣ်လီၤနီၤ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤဒီပုၢ်ဒီဝဲၢ်န့ၣ် အဂ့ၤဒိၣ်ကတၢၢ်ပတၢ်အိၣ်မူန့ၣ် ပမၤန့ၢ်လၢပကစၢ်ဂံၢ်ပကစၢ်ဘါ ပမၤန့ၢ်လၢပကစၢ်တၢ်ဆၢကတီၢ်အဖီခိၣ် ပမၤန့ၢ်လၢပတၢ်သ့တၢ်ဘၣ်ဖီခိၣ်န့ၣ် မ့ၢ်တၢ်လၢအဂ့ၤဒိၣ်ကတၢၢ်လီၤနီၤ မ့ၢ်သ့မ့ၢ်ဘၣ်ဃီဃီန့ၣ်နီၤ တဘၣ်သူၣ်လီသးကွံတၢ်အါတဂ့ၤနီၤ နသူၣ်လီသးကွံအါ ဘၣ်ဆၣ်န့ၣ် မုၢ်နံၤအိၣ်ဝဲတနံၤန့ၣ် ကဲထီၣ်က့ၤပှၤတၢ်လီၤနီၤ နမ့ၢ်အိၣ်ဒီးနဖိနလံၤအါဂၤဒီဒူၣ်ဒီထၢ ဘၣ်ဆၣ်နာ်က့န့ၣ် နဖိနလံၤစဲန့ၣ် တုၤမ့ၢ်အဒိၣ်ထီၣ် တုၤမ့ၢ်အိၣ်ဒီးတဟံၣ်ဖိဃီန့ၣ် ကဲဒဲးက့ၤဝဲဒၣ်နသကိးလီၤ တမ့ၢ်လၢနဖိလၢၤဘၣ်နီၤ တဘျီဖဲအနီၢ်ဆံးခါ နကဘၣ်ကွၢ်အီၤဒီးတၢ်ဆၢကတီၢ်ဖီခိၣ် နကဘၣ်ကွၢ်အီၤဒီးအဝဲတၢ်ဟ့ၣ်လီၤသး ကိးမံၤကိးကပၤဒီး ပတဲမးဒီးသွံၣ်ဒီးထံဘၣ်အိၣ်ဖျဲၣ်လီၤ ဒီးနကဘၣ်တူၢ်ဘၣ်ကီဘၣ်ကီဝံၤအီၤ မ့ၢ်အဝဲန့ၣ်ဒုး အဝဲဘၣ်ဆၣ်နာ်က့န့ၣ် တုၤလၢအမ့ၢ်ဒိၣ်အိၣ်ဒီးဟံၣ်ဖိဃီဖိဆီဟံၣ်ဆီဃီထံလီၤဒီး ကလီၤဂာ်ဝဲကဲသိးပဝဲစ့ၢ်ကီးလီၤ အခိၣ်ဃိန့ၣ်ဒီး ကကဲက့ၤဝဲဒၣ်ပတံၤသကိး ပဝဲစ့ၢ်ကီးပကဲက့ၤပမိၢ်ပပၢ်အတံၤသကိး အခိၣ်ဃိန့ၣ်ဒီး အဝဲသ့ၣ်စ့ၢ်ကီးကမ့ၢ်ကဒါနတံၤသကိးပှၤလၢနဃၢၤလီၤ တဘျီဘျီဒုးကအိၣ်ယံၤတနၤ တနီၤနီၤ တနီၤနီၤဒုးကအိၣ်ဘူးတနၤ ဒ်န့ၣ်အသိးလီၤ နသကိးတနီၤဒုးကအိၣ်ဘူးတနၤ နသကိးတနီၤဒုးကအိၣ်ယံၤတနၤ ဒ်န့ၣ်အသိးလီၤ အခိၣ်ဃိန့ၣ် တၢ်လၢနမၤပာ်သ့ၣ်တဖၣ်န့ၣ် ကကဲက့ၤပှၤကတၢ်လီၤ အဃိန့ၣ် ဒ်လဲၣ်ဒ်လဲၣ်ဂီၤ နမ့ၢ်သးမံတၢ်လၢအအိၣ်ဒီးနၤ နမ့ၢ်သးမံတၢ်လၢနမၤန့ၢ်အီၤဖဲန အအိၣ်ဒီးနၤတမံၤန့ၣ် အဝဲကမ့ၢ်တၢ်သးခုကဒိၣ်ကတၢၢ်လၢပဂီၢ်န့ၣ်လီၤ. အခိၣ်ဃိန့ၣ် ဒ်လဲၣ်ဂ့ၤ ဒ်လီၢ်ဂီၤဂ့ၤနီၤ တၢ်မုၣ်ပှၢ်တၢ်ဖုပှၢ်ခံဂၤအံၤ ခီဖျိအတၢ်မ့ၢ်တအိၣ်ဘၣ်ဘၣ်ဆၣ် ဒီးအဝဲမ့ၢ်ဟးတူၢ်ငါအီၤဒ်န့ၣ် ဒီးမ့ၢ်စူးဝဲကယီကယီဒီး ပမ့ၢ်ဒ်ယတၢ်ဆိကမိၣ်အသိးဒီး မုၢ်ကအိၣ်ဝဲတနံၤဒုး မ့ၢ်အိၣ်ဒီးဆံးဆံးကါကါဒီး အဝဲဒ်ပှၤမၤန့ၢ်အသိးဒီးမၤဝဲကန့ၢ်နီၤ ခီဖျိလၢအဝဲသ့ၣ်ထံၣ်ဝဲတၢ်ကကန့ၣ်ဘျီဒီး အဝဲသ့ၣ်ပၢၤသူၣ်ပၢၤသးတန့ၢ်လၢၤဘၣ်ဃီဒီး လၢလီၢ်ခံဒီးအသးသမူန့ၣ်ဘၣ်က့ၤကတၢၢ်ဝဲဒ်သိးပှၤလၢအဟံးဝဲပှၤတၢ်ခံဂၤန့ၣ်စ့ၢ်ကီးနီၤနီၤ အခိၣ်ဃိန့ၣ် ပှၤလၢအသံတဂၤစ့ၢ်ကီး ခီဖျိလၢ အမ့ၢ်သံဘၣ်ဆၣ်ကလၤတသံဒံးဘၣ်အဃိဒီး အတၢ်ထူးတၢ်တီၤန့ၣ်လီၤကီထွဲဝဲဒၣ်နီၤ အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤ ဒီပုၢ်ဒီဝဲၢ်သ့ၣ် ယအဲၣ်ဒိးတဲပၠးန့ၢ်သု ပူဖိတနံၤညါအံၤ အဝဲဖုဖုဖိတယုၢ်ပှဲၤပှဲၤအံၤလီၤ. အခိၣ်ဃိန့ၣ် ယအဲၣ်ဒိးတဲထွဲက့ၤအခံတနီၤဒီးအဝဲ ဟ့ၣ်ဂံၢ်ဟ့ၣ်ဘါက့ၤဒီပုၢ်ဒီဝဲၢ်လၢ ပပှၤလၢ ဟဲအိၣ် ဟဲစိာ်လၢထံကီၢ်သၢဘ့ၣ်တဘ့ၣ်သ့ၣ်တဖၣ်အံၤ နဟဲအိၣ်လၢ ပဟဲအိၣ်လၢထံကီၢ်သၢဘ့ၣ်တဘ့ၣ်အံၤန့ၣ် ပဟဲအိၣ်ဘၣ်လၢခူပူၤဝ့ၢ်ပူၤ တမ့ၢ်လၢကစၢၢ်ခိၣ်ကလိကျါလၢၤဘၣ်. တၢ်လဲၤတၢ်က့ၤခဲလၢာ်န့ၣ် ပှၤလဲၤလၢကါ ပှၤက့ၤလၢကါ ပှၤလဲၤလၢမီတီပိာ် ပှၤက့ၤလၢစဲးကဲ အဝဲ ပှၤဟးလၢ အဝဲသိအဖီခိၣ်လီၤနီၤ. အခိၣ်ဃိန့ၣ် အီၣ်အီတၢ်စ့ၢ်ကီး လၢဝဲယၤဒုးအဖီခိၣ်လီၤ. အခိၣ်ဃိန့ၣ် ဒီးပှၤအိၣ်မူစ့ၢ်ကီးလၢတၢ်မၤလိမၤဒိးလၢကၠိလၢကီၢ်အဖီခိၣ် ဒီးနဘၣ်ရ့ဒီးပှၤအါဂၤ အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ ပှၤဖိမုၣ်ဖိခွါလၢအဟဲဒိၣ်ထီၣ်ဘၣ်လၢထံတဘ့ၣ်ကီၢ်တဘ့ၣ်အံၤ လၢဟဲအိၣ်ဘၣ်လၢထံတဘ့ၣ်ကီၢ်တဘ့ၣ်အပူၤသ့ၣ်တဖၣ်အံၤန့ၣ် မဲာ်သ့မဲာ်ဘၣ်န့ၣ်နီၤ တဘၣ်သးပ့ၤနီၣ်ဒုးရ့အီၤတထူဒီးယွၤတဂ့ၤနီၤ. အဝံသးစူၤဆှၢအီၤလၢ အဝဲ လၢကၠီလၢဖၠၣ် ဆှၢအီၤလၢတရူးတရီးသ့ၣ်မတၤ မဲာ်သ့မဲာ်ဘၣ်ဒီး အဝဲမၢဖးကစၢ်ယွၤကလုၢ်ကထါ မဲာ်သ့မဲာ်ဘၣ်ဒီး မၢမၤလိထူကလုၢ်ယွၤကထါယံၤနီၤ. အခိၣ်ဃိန့ၣ် မၢမၤသကိးတၢ် ဒီးပှၤလၢအမၤသကိးတၢ် ထူကျဲယွၤကျဲသ့ၣ်တဖၣ် မဲာ်သ့မဲာ်ဘၣ်န့ၣ်နီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤန့ၣ်နီၤ ထံတဘ့ၣ်ကီၢ်တဘ့ၣ်အံၤန့ၣ်နီၤ အဝဲယၤဒုး လီၤဘၣ်ယိၣ်ဒိၣ်မး တဘျီဘျီန့ၣ် အဝဲပ တဘျီဘျီန့ၣ် ပကတိၤဘၣ် တၢ်ကီတၢ်ခဲလၢပကွၢ်ဆၢၣ်မဲာ်န့ၢ်ဘၣ်လၢပဖိအဃိကအိၣ်နီၤ. ဘျီခီန့ၣ် ပဖိနာ်က့ တၢ်လဲၤဒိးမၤဝဲဘၣ်န့ၣ် မၤဝဲကအိၣ်နီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ မဲာ်သ့မဲာ်ဘၣ်န့ၣ် ဆှၢဒံၣ်ဆှၢဖိလၢ အဝဲ လၢ ကၠီလၢဖၠါလၢသရူးသရိာ်သ့ၣ်မတၤ အခိၣ်ဃိန့ၣ်နီၤ ယထံၣ်ဘၣ်ဝဲဒၣ် အဝဲလၢအပူၤကွံာ်တယံာ်တမီၢ်ဘၣ်န့ၣ် ပူၤကွံာ်ဖးယံာ်လံ ယသကိးမုၣ်အိၣ်တဂၤနီၤ အဝဲ တမ့ၢ်လၢအိၣ်တၢ်လီၢ်ဖဲဖဲယအိၣ်တတီၤဘၣ် အိၣ်ဝဲဃါဃၢၤတကၠိၢ်က့နီၤ အဝဲအဖိန့ၣ်ပိာ်လီၤသးခံ ဒီးကလုာ်ဂၤအဖိနီၤ ပိာ်လီၤသးခံဒီးကလုာ်ဂၤအဖိလီၤ အဖိန့ၣ်လဲၤဟုၣ်ဘၣ်ဝဲ တၢ်လၢ စဲပူၤနီၤ နီၢ်န့ၣ်အဖိဒီးတအဲၣ်ဒိးမၤဝဲဘၣ်နီၤ ကလုာ်ဂၤအဖိဃီဒီး အဝဲဒၣ်ဒီး မ့ၢ်အဝဲသ့ၣ်ပတသ့ၣ်ညါဖိသၣ် အလဲၤဟုၣ်တၢ်ဒီးတမ့ၢ်ဟုၣ်တၢ်ဒိၣ်ဒိၣ်မုၢ်မုၢ်ယဲၢ်ဘၣ်နီၤ အလဲၤဟုၣ်အီၣ်ဝဲကိၣ်ဖိနီဖိယါန့ၣ် ဘျီ တၢ်န့ၣ်ဖိသၣ်လၢတဘျီ ဒီးအဝဲ တပာ်သူၣ်ပာ်သးကဟံးယဲၢ်ဘၣ်ဒီး တၢ်ဘျီခီဒီးပှၤပိာ်အခံဒီးပှၤမၤန့ၢ်ဆူၣ်အီၤသ့ၣ် ကအိၣ်ပတသ့ၣ်ညါယဲၢ်ဘၣ်ယါန့ၣ်နီၤ ပ အဝဲယၤဒုးတဲဘၣ်ပှၤလၢ သးဖိ အဝဲ ဟုၣ်တၢ် အဝဲပှၤကိးလၢကၠိ ဒီးဘၣ်ဆၣ်သနာ်က့ဟီဒီး ဖိသၣ်အတၢ်ကမၣ်ဒီး ယအဲၣ်ဒိးတဲလၢပှၤနၢ်ပၢၢ်သ့လီၤမးနီၤ ဘၣ်ဆၣ်သနာ်က့ဒီး ယနာ်လၢတုၤမ့ၢ်ဖဲ18 နံၣ်တပှဲၤဒီး ဘၣ်ဆၢကတီၢ် 18 နံၣ်ဆူဖဲလါတဆဲန့ၣ်ဒုး ပှၤနၢ်ပၢၢ်သ့လီၤ ဘၣ်ဆၣ်သနာ်က့ဟီဒီး အဃိန့ၣ်ဖဲအိၣ်ဖဲကဘၣ်ရ့ဒီးပှၤကလုာ်အါဂၤအခိၣ်ဃိန့ၣ် မဲာ်သ့မဲာ်ဘၣ်န့ၣ် အဝဲပကဲမိၢ်ပၢ်န့ၣ် ပမ့ၢ်အံးထွဲကွၢ်ထွဲပဖိထီ အဝဲပာ်သူၣ်ပာ်သးလၢပဖိဖီခိၣ်ထီဘိ အလဲၤဖဲလဲၣ်အက့ၤဖဲလဲၣ် အဝဲ လဲၤအဆၢကတီၢ်ဝဲန့ၣ် ကဘၣ်တုၤဝဲဖဲန့ၣ် ဟဲက့ၤ တၢ်မၤလိဝံၤဝဲအဆၢကတီၢ်ဖဲန့ၣ် ကဘၣ်ဟဲက့ၤတုၤဝဲအဆၢကတီၢ်ဖဲဖဲန့ၣ်န့ၣ် ပမ့ၢ်အိၣ်ဒီး အဝဲ တၢ်ပာ်သူၣ်ပာ်သး တၢ် အဝဲလၢဖိဖီခိၣ်ဒ်န့ၣ်ဒုး ကမ့ၢ်တၢ်အဂ့ၤဒိၣ်ကတၢၢ်နီၤ အခိၣ်ဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ပအိၣ်မူလၢခူပူၤဝ့ၢ်ပူၤ ပကဘၣ်ရ့ဒီးပှၤအါဂၤ ပအိၣ်မူလၢခူပူၤဝ့ၢ်ပူၤ ပကဘၣ်အိၣ်မူတၢ်အိၣ်မူ အဝဲ လီၤဆီလိာ်သးဒီးလၢခိခိၣ်ကစၢၢ်ကျါ ဒီးတဘျီဘျီန့ၣ် အဝဲ ပလီၤတိၢ်လီၤကးလၢပှၤတၢ်စံးတၢ်ကတိၤသ့ၣ်အိၣ်က့ၤ အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤနီၤ ပဝဲလၢ ပကဲမိၢ်ပၢ်သ့ၣ်တဖၣ် ပကဒိးနုာ်ဒိးနၢ် ပကပာ်သူၣ်ပာ်သးလၢပဖိမုၣ်ဖိခွါ လၢတပူၤဖျဲးအီၤလၢပစုပူၤဘၣ်သ့ၣ်တဖၣ် လၢတပှဲၤအီၤတဆံဃိးဆံခွံခံဆံ တတုၤအီၤဖဲန့ၣ်ဘၣ်သ့ၣ်တဖၣ် ဖဲန့ၣ် အဝဲသ့ၣ်ကစၢ် ဂဲၤဆၢထၢၣ်လၢအခီၣ်တန့ၢ်ဒံးဘၣ်အဆၢကတီၢ်န့ၣ်ဒီး မ်ပကပာ်သူၣ်ပာ်သးနီၤ ဒီးအလုၢ်အလၢ်သကဲးပဝးအခရံာ်ဒ်သု တဟးဂီၤလၢတၢ်အိၣ်မူလၢထံကီၢ်တဘ့ၣ်အပူၤတဂ့ၤနီၤ ထံကီၢ်တဘ့ၣ်အံၤန့ၣ် တမ့ၢ်ဒ်သိးဝဲ ပအိၣ်လၢ ပခိခိၣ်ကစၢၢ်ကျါဘၣ်နီၤ ပအိၣ်လၢခိခိၣ်ကစၢၢ်ကျါန့ၣ် အဝဲ ပမံၤမ့ၢ်ဟးဂီၤဖဲတၢ်လီၢ်တဖျၢၣ်န့ၣ် ဖဲတၢ်လီၢ်တဖျၢၣ်န့ၣ်လီၤ ပမ့ၢ်လဲၤလၢတၢ်လီၢ်အဂၤန့ၣ်ဒီး ပှၤကွၢ်နီၣ်ပှၤမ့ၢ်တဘၣ်လၢၤ ပန့ၢ်တမူတကိးလၢအသီသ့ၣ်မတၤန့ၣ်ဒီး အဝဲပတၢ် အိၣ်မူပဆီတလဲအီၤသ့လီၤမးနီၤ အဝဲပှၤတသ့ၣ်ညါသ့ၣ်ခိးပှၤလၢၤဘၣ်ဒီး ပလီၤမၢ်အနံၣ်လၢအဆံလီၤ မ့ၢ်ဟဲက့ၤဘျီန့ၣ် အဝဲလီၤမၢ်သ့လီၤမး ဖဲဖဲအံၤန့ၣ်တမ့ၢ်ဘၣ်နီၤ မ့ၢ်ဟးဂီၤတဘျီန့ၣ် ဟးဂီၤဖးယံာ်လီၤ အဃိန့ၣ် ဒ်လဲၣ်ဂ့ၤ ဒ်လဲၣ်ဂ့ၤအံၤနီၤ ပထံၣ်ဘၣ်ကဲသိးပှၤဖိတနီၤနီၤ အဝဲလၢအပူၤကွံာ်န့ၣ် ပှၤလဲၤခးသံပှၤညီလၢကၠိပူၤဧါ ဖိသၣ်ခးသံလိာ်သးလၢကၠိပူၤသ့ၣ် မတၤဒ်သိး အအိၣ်မး ပနၢ်ဟူဘၣ်ဒ်န့ၣ်အသိးစ့ၢ်ကီး ပဝဲစ့ၢ်ကီး ပဖိမုၣ်ဖိခွါ အဝဲပကဲပှၤကညီတကလုာ် သုတမၤကမၣ်တဂ့ၤန့ၣ် မ်ပကပာ်သူၣ်ပာ်သးထီဘိတက့ၢ်နီၤ အဃိန့ၣ် တၢ်ခွဲးတၢ်ယာ်လၢပန့ၢ်ဘၣ်လၢထံကီၢ်တဘ့ၣ်အပူၤန့ၣ် အဝဲပမုၢ်လၢ်တ့ၢ်အီၤဖးယံာ်လံနီၤ ဒီးပဆၢ န့ၢ်ဘၣ်အီၤဖးယံာ်လံ ဒီးဘၣ်ဆၣ်သနာ်က့ ဒီးပတန့ၢ်ဘၣ်ဘၣ် တုၤလၢပန့ၢ်ဘၣ်လံတဘျီန့ၣ်နီၤ မ်ပကဟံးဃာ်အီၤ ဒီးပကသူအီၤလၢအလီၢ်ဘၣ်ကျဲဘၣ်န့ၣ် မ့ၢ်ယတၢ် သခူထီၣ်က့ၤ အဝဲဒီးဒုး ဟ့ၣ်နီၤလီၤခီလီၤက့ၤတၢ်ထံၣ်လၢ မုၢ်ဂၢ်ဖါတံၢ်လၢကကနၣ်ဘၣ်ဝဲယတၢ်တဲပူဖိအံၤန့ၣ်လီၤ. ယတၢ်တဲပူဖိအံၤဒုးကပာ်ဝဲဒီးတၢ်ဟ့ၣ်ဂံၢ်ဟ့ၣ်ဘါတကုာ်ဖိဒီးပူဖိတကုာ်ဖိလီၤ. ဒ်လဲၣ်ဂ့ၤ ဒ်လီၢ်ဂီၤဂ့ၤနီၤ အဝဲယပူဖိအံၤမ့ၢ်ဖုၣ်ဒီးယတၢ်ကတိၤဖိအါထံၣ်အါမီၢ်ဒီးမ့ၢ်ကမၣ်ဃီဒီး ဝံသးစူၤ အဝဲတဘၣ်ဟံးန့ၢ်လိာ်သးတၢ်ကမၣ်တဂ့ၤနီၤ မ့ၢ်ဘၣ်ဒီးဟံးန့ၢ် မ့ၢ်တဘၣ်ဘၣ်ဒီးတၢၢ်ကွံာ်နီၤ ဒ်လဲၣ်ဂ့ၤဒ်လီၢ်ဂီၤ မ်ကစၢ်ယွၤကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဂၤဒဲး ဒီးကစၢ်ယွၤကဆိၣ်ဂ့ၤဘၣ်ပှၤလၢ အဝဲ subscribe စၢၤယၤကိးဂၤဒဲး စုဖိလၢ subscribe စၢၤယၤ မဲာ်ချံဖိလၢကွၢ်စၢၤယၤ နၢ်ဖိလၢကနၣ်စၢၤယၤ ဒီးနီၢ်ခိနီၢ်သး ဒီးဒီတဂၤခဲလၢာ်ခဲဆ့ခံမံၤခံကထၢလၢာ် မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်သုထူထူတီတီ န့ၣ်မ့ၢ်ယတၢ်ဆၢဂ့ၤဆၢဝါသု လၢဟါဒီးနံၤဒီးနၣ်ရံၣ်ဒီးဆၢကတီၢ်အံၤန့ၣ်လီၤ. မ်ယွၤအမဲာ်ကလဲၤဒၣ်ဒီးသုတဘိယူၢ်ဃီလၢသုတၢ်အိၣ်မူပူၤ ဃုာ်ဒီးသုဟံၣ်ဖိဃီဖိ ဃုာ်ဒီးသုဒူၣ်ဖိထၢဖိ ဃုာ်ဒီးပှၤလၢဘၣ်ထွဲဘၣ်ဘျးဒီးသုကိးဒ်နီၢ်ဂၤဒဲး ယွၤကဆိၣ်ဂ့ၤဘၣ်က့ၤယပှၤကလုာ် ကိးဒ်နီၢ်ဂၤဒဲး မ့ၢ်ယတၢ်ဆၢဂ့ၤဆၢဝါဘၣ်လၢနၣ်ရံၣ်ဒီးဆၢကတီၢ်အံၤန့ၣ်လီၤ. တၢ်ဘျုး